တနံၤညါအံၤ วันที่ 15 ตุลาคม 2568 နီၤ, ဒီးပဟဲအိၣ်လၢမဲၢ်စဲးကျိနီၤ လၢတဘိလီခီ ဖၢဖရၣ်ဝ့ၢ်ကံၢ်မဲနီၤ, ဖဲတိၢ်ကီၢ်လီၤစီၤဒီး ဖါတံၢ်ကံၢ်နီၤ, ဖါတံၢ်န့ၣ် အဝဲအိၣ်ဝဲလၢဃုာ်ကျိလၢပဝ့ၢ်ပပၢ်အိၣ်ဘၣ်နီၤ, ဟဲမၤဘူးစ့ၢ်ကီးဒၣ်ယဲဒီး စးကဟဲတဲပှၤလၢပျၢၤပျၢၤဒီး ပကနၣ်လၢဖါတံၢ်တဲပှၤဒ်နီၤ. က့ဘ့ၣ်က့ခွါ, ဖိယလံပုၢ်ဝဲၢ်လၢခူဘါ, လါညါ တၢ်မဲၢ်စဲးကျိန့ၣ် ယဟဲလၢစီၤခါရဲၣ်, ဟဲလါညါဒီး မ့ၢ်လၢညါပတဲဒၣ်တိၢ်ထဲစိၤ တိၢ်ပှၤညါအပကါကီၢ်တခါ, လၢယဟဲတုၤဝဲ အပုၢ်ဒီးပုၢ်ဝဲၢ်ဒီးဝဲၢ် လဲၤကွၢ်အီၤ တၢ်ဒံအဃီ ကထဲကတီမံခိၣ်ပှၢ်ဖိ ခူဘါနံၣ်ခိၣ် ဒီးယဒိၣ်န့ၣ် အပၢ်န့ၣ် တၢ်ခါန့ၣ် ယဟဲန့ၣ် ဟဲလါညါ ယတၢ်မုၢ်ဆူၣ်မုၢ်ဆါဒီး လၢခံဘျီ ယကဟဲဘျီန့ၣ် ယကွဲးတၢ်ဖိပှၤ ယဟဲဝဲလၢလိၣ်စိတိၤန့ၣ် ဘၣ်မၢပစီဝဲ ဟဲဝဲ ခါဝဲဟဲ တၢ်ဟဲလါညါန့ၣ် ဖိယလံ စီၤခါကျါမ့ၢ်ယတဲပီလၢပျၢၤပျၢၤ, တဲပီလၢပျၢၤပျၢၤ အဘၣ်ဃးလၢအဂၤတဃံစး, တဃံစးဒီးတၢ်ဒိၣ် ဒီးခ့စု, ခ့စုန့ၣ် အတၢ်ဟးဃုအီၣ်ဆၣ်, ဟးဃုအီၣ်ဆၣ်မး ဟးဃုအီၣ်ဆၣ် လဲၤအီၣ် ကနၣ်အီၣ်တၢ်တီအီၣ် အဂၤထီမံ ဟးအီၣ်တၢ်ဟိဟးအီၣ်တၢ်ဃီ, တပလံၤအနီတမံၤဘၣ် ဟးသုလီၤစးဒိလီၤ, ဘျီမုၢ်တနံၤလဲၤထံၣ်တဃံစး, တဃံစးန့ၣ် ဘၣ်လၢမူခိၣ်ကၠိလီၤဒၣ် ဆီၣ်ထီၣ်အဒံၣ်ဆီၣ်ထီၣ်အဖိမး, ထံၣ်ဝဲဒၣ်လၢ တဃံစးအဒံၣ်န့ၣ်ဒီး လဲၤကွၢ်ကွၢ်ကွၢ်, စးက့ၤတဲဝဲအဖိလံၤတဲလၢဂီၢ်နံၤန့ၣ် ဝဲလဲၤမၤအီၣ်တဃံစးဒံၣ်, ဘျီန့ၣ်အဖိလံၤတဲဝဲဒၣ်အါ ပမၤစ့ဧါ, အဝဲတဲဒၣ် အိ ပလံၤဘၣ်, ခနၤလၢတၢ်ဟိတၢ်ဃီပအီၣ်စ့ဧါ, အသုလီၤစးဘျီလဲၤ, တဃံစးသ့ၣ်ညါလီၤစးဒီး, တဃံစးတဲဝဲဒၣ်အါ, အမိၢ်ပှၢ်ဖးဒိၣ်တဘ့ၣ်တဲဝဲဒၣ်, အါ, တၢ်ဟဲမၤဝဲတမံၤဧါ, အကဲအဖးညါ, အကဲအခိၣ်နၢ်, ဖိလံၤဧၢ ခဲဒၣ်ဘၣ်ပလီၢ်လီၤစးကဲအီၤ, တၢ်ဟဲဘှီဘၣ်တခါ, တဲဟဲဘှီညါလီၤ တဲခ့စုစးဟဲအီၣ်ဘၣ် အါ, ခ့စုဟဲအီၣ်ပှၤမၤကလီၤ, ပမိၢ်ပှၢ်ဆ့က့ၤအဝဲတဲ ဖိလံၤဧၢ, ဖးဃိဖးဖိစးမၤစ့, အဒိဂ့ၤ ပှၤလၢဖးဃိဖးဖိစးအိၣ်စ့လီၤ, ဘျီန့ၣ်, ဂ့ၤထီၣ်ဂီၤခီဘျီလုပာ်ညါ, ခ့စုပာ်ဘျီဃီလီၤ, ခ့စုန့ၣ်ဟဲကွဲလီၤစးဟဲ, အဖးတံၢ်ပှၤဖးဒိၣ်တဒၢ, မၤအီၣ်တဃံစးဒံၣ်, လဲၤခိၣ်တဃံစး, ခိၣ်ခိၣ်ခိၣ်တၢ်လီၤစီၤဘျီလု အဒံၣ်ပှၤလဲၤကွၢ်ဒီး, တဃံစးဘၣ် ပလီၢ်လီၤစး, ဒရီဝဲခ့စုဒုန့ၣ်, ဒရီဝဲခ့စုဘၣ်စ့ၢ်ကီးတရီဘျီ အယဲၢ်ကၠူနီ အယဲၢ်ခီၣ်နီနုၢ် နူခိၣ်နီနုၢ် နအိၣ်နီနုၢ် မဲာ်ချံအိၣ်နီသ့ၣ်ညါဘျီ, ခ့စုဒု, ဖးတံၢ်ပှၤမၤတပ့ၢ်ဒီး ကဲအံၤလီၤ, ကဲအံၤလီၤ ထံထံကျိစံာ်ကူၣ်စးလၢစ့ၣ်ဒီးစံာ်ကူၣ်စးလၢာ်ဒီးလီၤထံကိးထံ, ဘျီန့ၣ်, အဆူၣ်အဒ်န့ၣ်, ခ့စုဒီးစးခဲန့ၣ် အိၣ်ဝဲထဲအဂၤဖံဘၣ်ဒီးအခိၣ်, အကီၢ်လၢစံာ်တိန့ၣ်, အဃိဒီးအမဲာ်န့ၣ် အိၣ်ဝဲထဲ ကၠီခံတခါလီၤ, အဃိန့ၣ် တဃံစးဒိၣ်ဒိၣ်ဝဲ ကူၣ်ကူၣ်ကူၣ်စးတၢ် တိၢ်အဆူၣ်ဒိၣ်လၢာ်ဒီး, အန့ၣ်, ဘျီန့ၣ်, ဖးဃိဖးဖိစး, ဘၣ်စ့ၢ်ကီးတၢ်ဝံၤဘျီန့ၣ်, လဲၤတဲဒီးတၢ်ဒိၣ်ဒီး, တဲတၢ်ဒိၣ်, အယီၢ်မုၢ်တနံၤန့ၣ်ဒီး အတဂၤ ခ့စုဟးဃုအဆၣ်, တၢ်ဒိၣ်စးတပလံၤ, အိ စးဝဲကဲတၢ်ဒိၣ်ပလံၤဘၣ်, တၢ်ဒိၣ်န့ၣ်အိၣ်ဒုးလၢအတီၤမၢလီၤ, ဟးအီၤစ့ၢ်ကီးဒီး, ဘျီန့ၣ် ခ့စုက့ၤတုၤတဲဝဲဒၣ်, မၤတဃံစးမၤတပီၢ်ပ့ၢ်လၢၤဝဲ, မိၢ်ပှၢ်ဆံးကဲဒီးဒိၣ်ရိၣ်ပှၤမၤပ့ၢ်, စးလဲၤဃုအီၣ်တၢ်ဒိၣ်, လဲၤဃုအီၣ်တၢ်ဒိၣ်ဘျီန့ၣ် အဖိလံၤတဲဧါ, တၢ်တဃံစးဆံးကဲပမၤတပ့ၢ်ဒီး မၤဒီးတၢ်ဒိၣ်မၤကလီၤ တဲဝဲဒၣ်, တဘၣ်တမံၤ, လဲၤလဲၤစ့ၢ်ကီး, ဒီးလဲၤလဲၤကွၢ်ကွၢ်ကွၢ်ဝဲဒၣ်, တၢ်လၢ ဟးအီၣ်ဒၣ်လၢတၢ်ဃၢၤဒီး ဃိာ်ဖုအတၢ်, ဃိာ်ဖုအဘျီတၢ်စံၣ်ဖး, စံၣ်ဖးဝံၤဘျီဒီး အဘီလဲၤဃိာ်ဝဲဒၣ်တၢ်တုၤလီၤ, အတၢ်စံၣ်ဖးဒုန့ၣ် အဝဲအိၣ်တကွၢ်ခဲဝဲက့ၤ စံၣ်လီၤတုၤထံနံၤထံဘျီအိၣ်ထံထံ, ဘၣ်ဆၣ်လၢ ခ့စုန့ၣ်တပီလၢဆွဲလီၤဘျီဒီး ခ့စုတပီဝံၤ ခ့စု အဝဲအိၣ်လဲၤဃုအီၣ်ဆၣ်, အဝဲအိၣ်ခီ, အဝဲအိၣ်လဲၤဃုအီၣ်ဆၣ် အဝဲအိၣ်ခီ, တၢ်ဒိၣ်အဒိၣ်ညါ, တဘၣ်အနံၤအနံၤဘၣ်တန့ၢ် ဃုအီၣ်ဆၣ်ဒီး ကၢ်လီၤ ကၢ်လီၤ ကၢ်လီၤ, ကတၢၢ်တုၤဘျီဒီး တုၤလၢအဟူတကဲဝါတကဲလၢ တၢ်ဆၢန့ၣ်လူၤန့ၣ် တီၢ်ဘၣ်ဆၣ်မး, တီၢ်ဘၣ်ဆၣ်ဘျီတၢ်နါ, အတၢ်နါဘျီန့ၣ်ဒီး ခ့စုဒီးဘှီဘျီဃီ အီၣ်ဝဲဒၣ်, အန့ၣ်ဂၤလဲၤထုအခီၣ်စဲးလၢ အန့ၣ်ဒုးလဲၤထုအခီၣ်စဲးလၢ အန့ၣ်ဒုးဒီခီၣ်ခံဝဲ အဒိၣ်ညါဘၣ် ပအါဒုးဒီး အမ့ၢ်တစံးဖးအိၣ်စ့ညါ စံးဖးတဒုး ဘျီဒီးကတၢၢ်တုၤဘျီဒီး ခ့စုအီၤ ခ့စုအီၤဖဲဘျီန့ၣ် အိၣ်ဒီးအဃံဒီး အဃံ ပှၤကိးပယီၤထီလီၤ ထိၣ်တၢ်အုၣ်ဟဲအီၤဒီး ဒ်ထီၣ်တၢ် အဒဲတၢ်တခါန့ၣ် အကဲတၢ်ဒိၣ်ဖးဒိၣ်န့ၣ် ပှၤလၢဘျုးဖဲ ပှၤညီန့ၣ် နအိၣ်တီတီ နမ့ၢ်ဃူမ့ၢ်ဖိး နမ့ၢ်ဖီၣ်လီၤစု နအိၣ်စ့ နမ့ၢ်တဖီၣ်လီၤစု နအိၣ်တစ့နီတဘျီဘၣ်. တၢ်ဘူၣ်တၢ်ဘါအိၣ်ဒၣ် ဘၣ်လဲၤမၤစ့ၢ်ကီး တၢ်ခုထၢၣ်မ့ၢ်မံၤဧါ တၢ်ကီတၢ်ခဲအိၣ် လဲၤကွၢ်စၢၤလီၤစး တိစၢၤလီၤစး ဖီၣ်လီၤစု ဖီၣ်လီၤခီန့ၣ် နအိၣ်စ့ဧါတခါအံၤ. အခဲအံၤဒၣ်ကဲတၢ်ဒိၣ်ဖးဒိၣ်န့ၣ် ယကနၣ်လၢတၢ်ဃံစးဒီး ခနၣ်တၢ်ဒိၣ်န့ၣ် အမၤတၢ်ဃံစးန့ၣ် တၢ်ဃံစးဘၣ်ယၤလီၤ ခွါစးမါခံအိၣ် ခွါစးမါခံ တၢ်ဃူတၢ်ဖိး တၢ်လၢတၢ်ဃူတၢ်ဖိးအံၤလီၤ. တၢ်ဃူတၢ်ဖိးမ့ၢ်တအိၣ်န့ၣ် နအိၣ်တစ့ဘၣ်. တၢ်ဘူၣ်တၢ်ဘါန့ၣ် အိၣ်ဒီးတၢ်ဘူၣ်တၢ်ဘါသီခဲန့ၣ် အိၣ်ဒီးလၢ တၢ်ဘူၣ်တၢ်ဘါန့ၣ် မၤတၢ်ဘူၣ်တၢ်ဘါသီခဲန့ၣ် တၢ်ဘူၣ်တၢ်ဘါဟဲအါမံၤ ပှၤခါခါဒီး တန့ၢ်ဆဲးထၢၣ်လၢအခီၣ် တန့ၢ်ထၢၣ်လၢအသးဟးဖျိး ပှၤညီသီခဲန့ၣ် နဘၣ်ဆဲးထၢၣ်လၢနခီၣ်ထၢၣ်လီၤအသး ဆဲးထၢၣ်နခီၣ်ထၢၣ်လီၤအသးအိၣ်စ့လီၤ. တဘၣ်ဆိကမိၣ်ရၣ်လၢ ပပှၤဒီးပပှၤဖိ ပစံးဒီးပစံး ပထံၣ်ဒီးပထံၣ် တၢ်ဂ့ၢ်တၢ်ဂ့ၢ် တၢ်ဘူၣ်တၢ်ဘါ ပတၢ်ဒီးပှဲၤ ပဟဲတဲတခါ စးလဲၤတခါ လဲၤတခါစးလဲၤ အဒီးပှၤညီန့ၣ်မ့ၢ်မၤတၢ်ဒ်န့ၣ် ဟးဖျိး တၢ်ဃူတၢ်ဖိးမ့ၢ်အမုာ်တန့ၢ်လီၤ. ခ့စုအီၤနၤ လီၤခဲဒီးတၢ်ကူတၢ်လီၤဟဲရၣ် ဟဲမံကူ ဟဲစးကဲ နမ့ၢ်ဆဲးထၢၣ်လၢနခီၣ်ထၢၣ်လီၤစး လဲၤဒီးကၠိ မၤဒ်ကၠိအီၤဒ် လဲၤဒ် က့ၤဒ် ပတဲတခါခါဒီး တဲအနၢ်ခံပာ်ဒ့ ဒ်ဖီခံဒ့ စးဒ့ဒီးတဒီးပှဲၤ တဘၣ်ဒ် ကဘၣ်ကနၣ်လၢ အတဲဒၣ် လီၤခဲန့ၣ် မုၢ်ဘီကပၤတၢ်ခဲ ဘီပလီၢ်နၤလၢမုၢ်ဂ့ၤ မုၢ်ပြဲၢ်ယဘီနၤ မုၢ်ခုၣ်ယဘီနၤဒုးဒုး မုၢ်ကိၢ်ယဘီနၤခံအီၤ ဖါတံၢ်က့န့ၣ် အတိတၢ် အါကဲဘၣ်ဘျီဒီး မ့ၢ်တဘၣ်ဝဲဒီး ပျဲဝဲတၢ်မူမးမး ဒိၣ်တခါမး ဘၣ်ဘျီဒီး ကဘၣ်မး ယတိမ့ၢ်တဘၣ်ဒီး ပျဲဘၣ် စးအံၤကါဒီး သ့ၣ်ညါလီၤသးဝဲ တၢ်ဆူၣ်ကဲဒီး တၢ်ဘျုးတၢ်ဖှိၣ် ကဖုအဆူၣ် ယကဲစံလီၤ ဒ်သိးတဲပှၤလၢပျၢၤတဃ့ အကဲတၢ်ဃူတၢ်ဖိးလီၤ. မ့ၢ်တဃူတဖိးနမၤတသ့ တၢ်ဃူတၢ်ဖိးဒီး ခဒါတၢ်ဒိၣ်န့ၣ် ခ့စုအီၤ တဃံစးခ့စုအီၤစ့ တဃံစးမိၢ်ပှၢ်ဆံးကဲဒီး တန့ၢ်လီၤ. ပှၤညီန့ၣ် ကလုာ်လၢပှၤညီန့ၣ် စီၤစးန့ၣ် ယဟးကွၢ်န့ၣ် ပတီၢ် ပှၤညီယၤဒီး အကဲဒိၣ်ကဲပှၢ်တသ့ဘၣ်. ဘၣ်နုာ်လီၤ ပှၤညီစံၣ်ကဟါန့ၣ် ဘၣ်တီၢ်န့ၣ် အတၢခိၣ် 10 ဧါ, ပာ်တၢ်သၢကၢ်လွံၢ်ကၢ် တၢ်ဘူၣ်တၢ်ဘါလၢကဃၢၤမ့ၢ်လဲၤဒ်န့ၣ်ဒီး ကမၤဒ်ဝဲဒ်န့ၣ် တၢ်လီၤဖးအီၤတၢ်ဂီၤန့ၣ် ဟးကွၢ်န့ၣ် တဘျုးတီၢ်လံ လီၤတ့ၢ်ထီၣ် ပှၤညီလၢပှၤညီန့ၣ်ဒီး ညီကတၢၢ်ဒ်လီၤ. တၢ်ခါန့ၣ်အီၤ ပတဲအီၤဒၣ် ကလုာ်လၢကဃၢၤန့ၣ်ဒီး အကိညါဒီး အတညီလၢပှၤညီဘၣ်. ပတဲဆဲးထၢၣ်လၢခီၣ်ထၢၣ်လီၤပသးခါယီၤ, ယမၤလီၢ် လၢယသးစမိၣ် ယမၤလီၢ်ဖိလံခါအံၤလီၤ. ဆဲးထၢၣ်လၢခီၣ်ထၢၣ်လီၤသးနအိၣ်စ့, တၢ်ဘါတၢ်ဘူၣ်တၢ်ဘါန့ၣ် ဖၣ်ပူၣ်တကၠီန့ၣ် ဟဲလီၤလၢကီၢ်မုၢ်ထ့န့ၣ် ခရံာ်ဟဲပၢၢ်လၢခံ, ခရံာ်န့ၣ်ပၢၢ်လၢခံအီၤ, ဖၣ်ပူၣ်တကၠီန့ၣ်ပၢၢ်လၢညါအီၤ, ဖၣ်ပူၣ်တကၠီန့ၣ် ဟဲပာ်လၢဟီၣ်ခိၣ်ချၢလၢညါတၢ်တအိၣ်နီတမံၤဘၣ်, တၢ်အိၣ်ဒီးလၢယွၤမဲာ်ညါန့ၣ် အိၣ်ဝဲဒၣ်လၢဟ့ၣ်ဟိဒီးဟ့ၣ်ဟါလီၤ. ထါန့ၣ်အလဲၤရူအီၤ မ့ၢ်ဒိအကဲထးဂ့ၢ်ထံး, အကဲထးဂ့ၢ်ထံး, တၢ်န့ၣ် လၢယွၤမဲာ်ညါန့ၣ် ယွၤခိၣ်ဒီးန့ၣ် အိၣ်ဝဲသးကလံၤကလီ ဟ့ၣ်ဟိဟ့ၣ်ဟါလီၤ. ယွၤန့ၣ် ပမၤထီၣ်တၢ်ခီၣ်ထံးတဲတဲယွၤဒိၣ်တဂၤန့ၣ် ဟဲပၢဟီၣ်ခိၣ်ချၢတဲလီၤတၢ်ခါခါခါစးခဲန့ၣ် ပဘၣ်မၤတၢ်, ပတဲဒၣ် ပဘၣ်မၤတၢ်လၢယွၤတၢ်ဖံးတၢ်မၤ ဘၣ်ကွၢ်လၢယွၤတၢ်မၤအံၤပှၤန့ၣ်, ယွၤခဲဘၣ်ကါ မ့ၢ်တဲဒီးမၤသးပတဲလီၤကမီၤမး, အနီၢ်ဒီးတမ့ၢ်ပတဲလီၤကမီၤ ပတဲလိၤလိၤလီၤ. အတထၢၣ်လီၤသးဒီး အတဆဲးထၢၣ်လၢအခီၣ်ဒီး အဟးဖျိး, ဘၣ်ဘျီ တဲမး လုၢ်ဖိထါဖိစ့ၢ်ကီး ထးဘူးဖိန့ၣ် မ့ၢ်တကတီၢ်အလီၤမၢ်အီၤ, မ်တၢ်လၢပတဲထီၣ် ဘၣ်ကၢ်န့ၣ်မး, မၤထီၣ်ခဲအံၤ ဒိၣ် ဘၣ်မၤထီၣ်တၢ်, အန့ၣ်အဖုၣ်ဖုၣ်ဝံထံၣ်ဆံဝံ ပှၤကညီဒီး ကတၢ်ဘူၣ်တၢ်ဘါဒီး ဟုစံးခးမ့ၢ်တအိၣ်န့ၣ် စ့ၢ်ကီးဒီး တအိၣ်နီတမံၤလၢၤဘၣ်. မ့ၢ်တၢ် ကနၣ်ဝံၤထယူၢ်န့ၣ် ဘၣ်ဃးတဲတဲတဲတၢ်ခါတုၤခါတုၤ ဘၣ်ဂၤကနၣ်ဝံၤဝံၤ ကနၣ်ကနၣ်ဃီလီၤ အကနၣ်ကနၣ်ဃီလီၤ နၣ်ဝံၤဒ်လီၤဒီး ဆွံမဲာ်က့ၤအဖိတဒွးတဲ ကလၢထူၣ်ဘၣ် တဲ တၢ်လၢဆွံမဲာ်က့ၤအဖိလီၤ တကနၣ်တဘၣ်မၤ တၢ်ဘူၣ်တၢ်ဘါယၤဒီး မၤတစ့မၤ ဖံမၤစ့ယၤမး ကနၣ်ကူၣ်ဘၣ်တဲတၢ်ခါခါ မုၢ်ဂၤမုၢ်ဃုနံၤအဝဲတဲတၢ် ဘၣ်ဘျီယမံၤဒီး ယတဖီပှၤကိးလံ ပၢ် မုၢ်ဆါ မုၢ်ဃုနံၤ ကူၣ်ဘၣ်န့ၣ်ခိးတၢ်စၢ်ကတဲတၢ် အဝဲ ဘၣ်ဘျီယမံၤဒီး ပၢၢ်ထီၣ်တၢ် ကဟဲပၢၢ်လၢစီၤ မၤစဲးကျိၤကျဲ တၢ်ရံၣ်ကနၣ် ပကနၣ် ပကနၣ်ရၣ် မ့ၢ်ဂ့ၤ ဘၣ်ဂၤစၢ်ကနၣ်စၢ်ထိတဘူၣ်ဒီး ယတဲစၢ်ပလ့ၤကလဲၣ် မ့ၢ်စၢ်လီၤတၢ်ဘူၣ်တၢ်ဘါ တနၢ်တပၢၢ်ဒီး ကဲလီၤခီညါ ဟဲတိဒိၣ်တဘူၣ်ဒီး အလဲၣ်တဲလၢနၤ မ့ၢ်လၢစဲးတိတၢ်မုၢ် တလါညါစၢ်ယါတအိၣ်ဒီး ဘၣ်မၤကျဲန့ၣ် ထီၣ်တၢ်စီၤစါထူ တၢ်ဟဲလၢဆွဲ ဘၣ်ကျဲဖးဒိၣ်ထီၣ်သးခဲလူၤ ပှၤဘူၣ်လၢ တၢ်တလဲၤစါန့ၣ် ပှဲၤပခုထီၣ်လၢညါန့ၣ် ပအီၣ်တအိၣ် ပအီၣ်တအိၣ်ဧါ ပှၤညီပှၤဖှီၣ်ဖိဘၣ် ပှၤညီလၢဖှီၣ်ကတၢၢ်တၢၢ်တဂၤ လၢညါန့ၣ် အီၣ်တအိၣ်အီတအိၣ်ဘၣ် ဃုအီၣ်ဃုအီၣ်မိၢ်ပၢ်လုၢ်အီၣ်ပှၤန့ၣ် ဘၣ်န့ၣ်နံၤအီၣ်ဘၣ် ဘၣ်န့ၣ်တအီၣ်ဘၣ် ကတီၢ်ဆူဒီးခါန့ၣ်ဒီး တၢ်နံၣ်ဆၢဆံလွံၢ်ဆံ ကတိၤခီတၢ်ရၣ် တၢ်ခဲခူဘၣ်လဲၤပသး ခိၣ်ကၠိခိၣ်သီလဲၤဆဲးလံ အိၣ်ဒ်တတီၤလီၤဒီး အဝဲယၤ လၢမၤဘူၣ်ကွဲးဘၣ်ညါ အိၣ်ယၤ တူၢ်ဘၣ်န့ၣ် ပှၤတလံၣ်မိၢ်သးဟဲဘူးဧါ လံၣ်မိၢ်သးဟဲဘူး အကဲအခးဘၣ်ဖိၣ်ဃဲလီၤလီၤ ဘၣ်ဖိၣ်ဃဲန့ၣ် အမိၢ်အပၢ်တအိၣ်ဒီး ဟဲဘူးဒီး ဘူးဘူးတုၤလၢတကဲဟဲဝဲ ဒီး အဖးထးနါကျိာ်တအိၣ်ကဲဒိၣ် အဖးထးနါလဲၤဒိၣ်ဆံးဒိၣ်ဆံးက့ တကဲတိၤလၢညါ တဒ်သိးလၢညါလၢၤဘၣ်အီၤ ကျဲလၢညါဒီး တဒ်သိးကျဲလၢညါလၢၤဘၣ် ဖဲလၢညါန့ၣ်ဟဲဝါန့ၣ်ဘၣ် တဖျၢၣ်ကဲး တကဲမါထီၣ် ဖျၢၣ်ကဲးဒီး ဒိၣ်မးတမး ထဲလံ အိၣ်ဒ်တခါဟံၣ်ကစၢၢ်ထီၣ်န့ၣ် ညၣ်ဖိမ့ၢ် ညၣ်ဖိန့ၣ် ပီဒွး ညၣ်ဖိရၣ် န့ၣ် တံၤဟဲတဲပှၤလၢပျၢၤတဲစ့ၢ်ကီးဒၣ်ဒိၣ်ဒိၣ်ဆံးဆံးနီၤ တဲစ့ၢ်ကီးလၢမဲာ်ဆှဲးကျိး တဘျုး.